နံၤလၢအဂ့ၤ သမူသကိးသ့ၣ်တဖၣ်, တနံၤညါအံၤန့ၣ် ယတဟဲတဲလီၤတၢ်ကစီၣ်လၢအလီၤတိၢ်လီၤဆီအဂုၤအဂၤဘၣ်. ယဘၣ်သးဟဲတဲလီၤဘၣ်ဃးဒီး လၢသွဲၣ်လးအဂ့ၢ်တစဲးဖိ, ပထံၣ်ဘၣ်လၢခဲခါအံၤန့ၣ် ကဲထီၣ်တၢ်ကီတၢ်ခဲ လၢဒူသဝီလၢကညီကီၢ်စဲၣ်တကပၤ သဝီသၢဖျၢၣ်ဘၣ်ယၤ တၢ်လၢဒူသဝီန့ၣ် အိၣ်မူဝဲဒၣ်သ့န့ၣ် ကဘၣ်ဒိးသန့ၤထီၣ်သးဒီး သ့ၣ်ပှၢ် ထံကျိထံကွာ် ကလံၤကလီလၢအဂ့ၤသ့ၣ်တဖၣ်န့ၣ်လီၤ. တုၤမ့ၢ်လၢသ့ၣ်ပှၢ်ဟးဂီၤ ကလံၤကလီဟးဂီၤ ထံကျိထံကွာ်ဟးဂီၤဘျီန့ၣ် ပှၤသဝီဖိသ့ၣ်တဖၣ်အိၣ်မူဝဲဒၣ်တသ့လၢၤဘၣ်. အဃိသတးဒီးန့ၣ် ပထံၣ်ဘၣ်လၢပှၤမၤလၢသွဲၣ်လးအ company ဖးဒိၣ် လၢအဆီလီၤသးလၢဟီၣ်ကဝီၤဖဲန့ၣ်သ့ၣ်တဖၣ် ခီဖျိလၢ ပှၤသဝီဖိတြီတ့ၢ်လံဝဲဒၣ်လၢညါကွ့ကွ့လံ, တြီတန့ၢ်ဘၣ်, ကဒုးကဲထီၣ်န့ၣ် ကဒုးကဲထီၣ်လီၤ. အခွဲး okay တဘၣ်နီတမံၤဘၣ်, ဒုးကဲထီၣ်မ့ၢ်ဝံၤန့ၣ် နကဘၣ်ဟံးမူဒါစ့ၢ်ကီးလၢ အဝဲဒၣ်တၢ်ဟးဂူာ်ဟးဂီၤလၢနကပျၢ်ထီၣ်ကွံာ်လၢ အဝဲနမၤလၢသွဲၣ်လး အယိအ company အဂီၢ်န့ၣ် တၢ်ဟးဂူာ်ဟးဂီၤလၢနကပျၢ်လီၤကွံာ်သ့ၣ်တဖၣ်န့ၣ် နကဘၣ်အိၣ်ဒီးတၢ်လီၢ်တၢ်ကျဲလၢနကဘၣ်ခူၣ်လီၤဝးလီၤအီၤမူးမူးနီၢ်နီၢ်, အိၣ်နဟးပျၢ်လီၤလၢထံကျိထံကွာ်ဒ်အံၤဒီး ကဲထီၣ်ဝဲတၢ်ဟးဂူာ်ဟးဂီၤန့ၣ် နသ့ၣ်ညါဒီးတၢ်လၢလၢသွဲၣ်လး အသဝံအဂၤအကမူၣ်ကဖ့သ့ၣ်တဖၣ်န့ၣ် တမ့ၢ်တၢ်လၢအဂ့ၤဘၣ်. အဃိသတးဒီးန့ၣ် ဒ့ၣ်သံညၣ်သံ ပထံၣ်ဘၣ်လၢ ဒူသဝီသ့ၣ်တဖၣ်န့ၣ် လီၤသးကညီၤဒိၣ်မး, ပှၤသဝီဖိသ့ၣ်တဖၣ်န့ၣ် ပမ့ၢ်တဲလိၤလိၤ ကစၢ်တကျၢၤတငါတၢ်နီတမံၤဘၣ်. ဘၣ်ဆၣ်န့ၣ်ဒီးတြီဝဲဒၣ်ဒုးတြီဝဲဒၣ် ဃ့ဃာ်ဃ့ညါလံလၢပှၤစးထီၣ်တ့လၢညါခါလံ, ယဲသနာ်က့န့ၣ် ယကတိၤတြီစ့ၢ်ကီး, ဘၣ်ဆၣ်နာ်က့ဒီးယသ့ၣ်ညါ တၢ်လၢပကတိၤတြီသနာ်က့န့ၣ် ကတိၤတန့ၢ်ဘၣ်, ကတိၤတန့ၢ်ဘၣ်လီၤတံၢ်လီၤ. ဘၣ်မတၤလဲၣ် တၢ်လၢပဒိၣ်အတၢ်မၤန့ၣ် ကဘၣ်လဲၤသးဒၣ်ဝဲလီၤ. တၢ်တခါန့ၣ်ပသ့ၣ်ညါ, ဘၣ်ဆၣ်သနာ်က့ဒီးန့ၣ် ပဒိၣ်န့ၣ် ကဘၣ်ဟံးမူဒါစၢၤစ့ၢ်ကီး, ကဘၣ်လဲၤတဲဘၣ်အဝဲ company လၢအတ့ထီၣ်လၢသွဲၣ်လးသ့ၣ်တဖၣ်န့ၣ် လၢမ့ၢ်ကပျၢ်ထီၣ်ကွံာ်တၢ်ဟးဂူာ်ဟးဂီၤ ယိၤတဲဝဲဒၣ် ของเสีย တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် လၢနကပျၢ်ထီၣ်ကွံာ်န့ၣ် မ်နသုတပျၢ်လီၤလၢထံကျိထံကွာ်တဂ့ၤ, နကအိၣ်ဒီးတၢ်ဒီသဒၢမူးမူးနီၢ်နီၢ် ဒ်သိးဒီးသုတဘၣ်ဒိဘၣ်ထံးထံကျိထံကွာ်လၢပှၤသဝီဖိသ့ၣ်တဖၣ်သူဝဲတဂ့ၤ. အအံၤန့ၣ်ဒီး ဒ့ၣ်သံညၣ်သံယါအံၤ မတၤတဂၤလဲၣ် လၢအီထံကဘူၣ်, နအီတဘူၣ်ဘၣ် နလုၢ်တဘူၣ်ဘၣ်. ဘၣ်မတၤဒ်လဲၣ်န့ၣ် တၢ်သးသမူလၢထံကျါဒၣ်လဲာ်မ့ၢ်သံန့ၣ် အခီပညီလၢထံကျါန့ၣ် oxygen လၢပှၤကကသါဝဲဒၣ်န့ၣ်တအိၣ်လၢၤဘၣ်. တုၤလၢ oxygen လၢပှၤကသါဝဲဒၣ်တအိၣ်လၢၤဘၣ်ဘျီန့ၣ် ညၣ်သနာ်က့လၢအအိၣ်လၢထံကျါန့ၣ် မၤဝဲတပ့ၢ်ဘၣ်သံစ့ၢ်ကီးလီၤ. အဃိသတးဒီးန့ၣ် အဝဲန့ၣ် ပကတဲတ့ၢ်မးလၢ company လၢအမၤတၢ်ဖဲန့ၣ်သ့ၣ်တဖၣ်န့ၣ် ကဘၣ်ဟံးမူဒါက့ၤ တၢတပတီၢ်န့ၣ် အသူဝဲသ့ၣ်တဖၣ်န့ၣ် ကဘၣ်အံးထွဲကွၢ်ထွဲက့ၤဝဲဒၣ်ဒူသဝီသ့ၣ်တဖၣ်ထံနိ လၢကအီၣ်ဝဲဒၣ်လၢကသူဝဲဒၣ်လၢအတၢ်အိၣ်မူပူၤတနံၤဘၣ်တနံၤ, အဝဲန့ၣ် company ကဘၣ်ကွၢ်ထွဲ, အဝဲန့ၣ်လီၤတံၢ်လီၤ. ပှၤဟ့ၣ်ခွဲးလၢနကမၤတၢ်လံဒီး နမၤ နကဘၣ်မၤအီၤလၢတၢ်ပကတဲဒ်လဲၣ် လၢအသုတဘၣ်ဒိဘၣ်ထံးပှၤဒူဖိသဝီဖိတဂ့ၤသု, ပှၤဟ့ၣ်နၤခွဲးလၢနကမၤလံ. အဝဲန့ၣ်တၢတထံၣ်, အဃိသတးဒီးန့ၣ် မ့ၢ်တၢ်လၢအဝဲဒၣ်ကဘၣ်ဟံးမူဒါလၢလၢပှဲၤပှဲၤလီၤ ဘၣ်ဃးဒီးထံဖိနိဖိ, ဒီးအဂၤတခါကဒီးန့ၣ် တၢ်လၢလၢသွဲၣ်လးအသဝံအကမူၣ်ကဖ့န့ၣ် အလီၤဘၣ်လၢတၢ်ဒိးတၢ်လၣ်ကျါသနာ်က့ တၢ်ဒိးတၢ်လၣ်ဟးဂီၤစ့ၢ်ကီး, အဃိသတးဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် သုကဟးဃုအီၣ်တၢ်ဒိးတၢ်လၣ်န့ၣ် ယဆိကမိၣ်သးလၢတမ့ၢ်တၢ်လၢအညီလၢၤဘၣ်, ဟးထၢအီၣ်ကုာ် ဟးမၤအီၣ်မတၤဒ်လဲၣ်န့ၣ် တမ့ၢ်တၢ်လၢအညီဘၣ်. ဘၣ်မတၤဒ်လဲၣ် ပှၤပျၢ်လီၤဝဲဒၣ် တၢ်တဂ့ၤတၢ်တဝါဘၣ်သ့ၣ်တဖၣ် မ့ၢ်လီၤလၢထံကျါတဘၢဘၢန့ၣ်ညါလံန့ၣ် ယဆိကမိၣ်သးလၢ အဝဲလၢခိသူခိၣ်တၢ်ဒိးတၢ်လၣ်သနာ်က့န့ၣ် တညီစ့ၢ်ကီးဘၣ်. အဃိသတးဒီးန့ၣ် ကဘၣ်မၤဂ့ၤထီၣ်က့ၤဝဲဒၣ် တၢ်တခါန့ၣ် ဒ်သိးဒီးအကမူၣ်အကဖ့သုတစံၣ်တဂ့ၤ. အနီၢ်ကီၢ်န့ၣ် တၢ်လၢလၢသွဲၣ်လးအကမူၣ်န့ၣ် နမ့ၢ်ပျၢ်ပူအီၤ နမ့ၢ်ပျၢ်အီၤလၢကလံၤကၠီၤဝ့ၢ်ကၠီၤဘိအီၤန့ၣ် အဖျိးအဒံဝ့ၢ်ဒံဖျိးန့ၣ် တၢ်လီၢ်ဘၣ်တတီၤတီၤန့ၣ် ကလံၤမ့ၢ်ဆူၣ်န့ၣ် ဖျိးတုၤအကံလိလၢအကယၤညါ တၢ်ကမူၣ်ကဖ့သ့ၣ်တဖၣ်န့ၣ် အဃိသတးန့ၣ် ခဲခါအံၤန့ၣ် သုလဲၤသူၣ်ထီၣ်လၢသွဲၣ်လးအလီၢ် လၢပှၤကူဖိသဝီဖိ ပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ်အကပိာ်ကပၤ မ့ၢ်ယံာ်လိာ်သး 1 ကံလိ 2 ကံလိ နာ်က့ဂ့ၤဂ့ၤ ယိၤတဲဝဲဒၣ် ไม่ปลอดภัย တဂ့ၤလၢပှၤသဝီဖိသ့ၣ်တဖၣ်အဂီၢ်ဘၣ်ဖဲလီၢ်လီၢ်လီၤ. အဃိသတးဒီးန့ၣ် ပထံၣ်ဘၣ်လံခဲခါအံၤနီၤ လီၤလၢထံကျါ ထ ထံကျါဟးဂီၤနီၤ. ခါခါအံၤန့ၣ် ယဆိကမိၣ်သးလၢထံကျါမ့ၢ်ဟးဂီၤထဲန့ၣ် လၢခိသူခိၣ်န့ၣ် တဲလၢတဂ့ၤလီၤနီၤ. ခါဆူညါန့ၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ကဘၣ်တၢ်ဆူးတၢ်ဆါနီၤ လၢပသိၣ်အတၢ်ဆါ, ပှၤလၢအနၢဘၣ်လၢသွဲၣ်လးအသဝံန့ၣ် တနီၤနီၤအပသိၣ်သူနီၤ. တုၤမ့ၢ်လၢနပသိၣ်သူဘျီန့ၣ် နပသိၣ်န့ၣ် နီၢ်ကီၢ်ကဘၣ်ဂီၤနီၤ, ကဘၣ်ကဆှီဒီကလးလီၤ ကဘၣ်ဂီၤ. မ့ၢ်တုၤလၢနပသိၣ်သူဘျီန့ၣ် ဒ်သိးဒီးပှၤအီမီးတၢ်ဆါန့ၣ်လီၤ. နအီမီးတၢ်ဆါ နပသိၣ်မ့ၢ်သူဘျီန့ၣ် ပသိၣ်န့ၣ်ထီၣ်ဆိၣ်, မ့ၢ်ထီၣ်ဆိၣ်ဘျီန့ၣ် နပသိၣ်ဒီးနကသါဒီး ကဘၣ်ဟူးကဲအံၤမးမးဒီး အထီၣ်ဆိၣ်ဘျီအဟူးကဲတန့ၢ်လၢၤဘၣ် နပသိၣ်န့ၣ်နီၤ. တုၤလၢနပသိၣ်ဟူးကဲတန့ၢ်လၢၤဘၣ်ဘျီန့ၣ် နဆိကမိၣ်သးနကမူဘၣ်ဒံးဧါ, နသံလီၤ. အဃိသတးန့ၣ်နီၤ သဝီဖိသ့ၣ်တဖၣ်န့ၣ် တၢ်လၢကပိာ်ထွဲထီၣ်အခံခါအံၤန့ၣ် တၢ်တမျိုးန့ၣ် okay နအီထံတသ့ဘၣ် နလုၢ်ထံတသ့ဘၣ် နခူၣ်ထံကမျၢၢ်နာ်က့ နအီၣ်တဘူၣ်ဘၣ် တၢ်တမျိုးန့ၣ် လီၤတံၢ်လံ. ခံခါတခါတၢ်လၢကပိာ်ထွဲထီၣ်ခံန့ၣ် တၢ်ဒိးတၢ်လၣ်သ့ၣ်တဖၣ်န့ၣ် နအီၣ်တဘူၣ်နအီၣ်တသ့လၢၤဘၣ်. ဒီးတၢ်လၢပိာ်ထွဲထီၣ်ခံအဂၤတခါကဒီးန့ၣ် ကလံၤကလီနီၤ နကကသါဘၣ် အဝဲဒၣ်လၢသွဲၣ်လးအသဝံအခုၣ်အကမူၣ်သ့ၣ်တဖၣ်န့ၣ် ကနုာ်လီၤနကံၢ်ပူၤဒွဲပူၤန့ၣ် တၢ်တခါသနာ်က့န့ၣ် ကဒုးကဲထီၣ်ဝဲဒၣ်တၢ်အိၣ်တဆူၣ်အိၣ်တချ့ဘၣ် ကဆိးက့မံနီၤတလီၢ်လီၢ်နီၤ. အခီပညီန့ၣ် နကဘၣ်လဲၤထီၣ်တၢ်ဆါဟံၣ် လဲၤက့ၤလဲၤက့ၤလဲၤက့ၤလဲၤလူၤပံဖဲန့ၣ်န့ၣ် တုၤလၢနသးသမူဟးထီၣ်တစုန့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်ဟးဂူာ်ဟးဂီၤလၢအကကဲထီၣ်အသးဒီးဒူသဝီသ့ၣ်တဖၣ် လၢတၢ်အီၣ်တၢ်အီတၢ်ဒိးတၢ်လၣ်ထံဖိနိဖိ ဒီးတၢ်အိၣ်ဆူၣ်အိၣ်ချ့. အဃိသတးဒီး company လၢအတ့ထီၣ်လၢသွဲၣ်လးဖဲန့ၣ်န့ၣ် ကဘၣ်ဟံးမူဒါနီၤ ကဘၣ်မၤဂ့ၤထီၣ်က့ၤဝဲဒၣ် တၢ်ဟးဂူာ်ဟးဂီၤလၢကပျၢ်လီၤယွၤကွံာ်ဝဲဒၣ်သ့ၣ်တဖၣ်န့ၣ် ကဘၣ်တ့ဝဲဒၣ်လၢအလီၢ်အကျဲမုၢ်မုၢ်နီၢ်နီၢ် ကဘၣ်အိၣ်ဒီးတၢ်ပာ်ဃာ်အလီၢ်နီၤ. ယိၤတဲဝဲဒၣ် ต้องมีการจัดการของเสียที่ดี နီၤ နကဘၣ်သုးကျဲၤအီၤလၢအဂ့ၤ ဒ်သိးဒီးသုတကဲထီၣ်တၢ်ဒ်အံၤတဂ့ၤမ့ၢ်နီၤ လၢပှၤသဝီဖိသ့ၣ်တဖၣ်အဂီၢ်. အဃိသတးဒီးပထံၣ်ဘၣ်ဘျီန့ၣ်ဒီး ပကမၤကကလဲၣ်တၢ်အံၤ ကဲထီၣ်တၢ်လီၤဘၣ်ယိၣ်သးအုးဒိၣ်မး သဝီဖိသ့ၣ်တဖၣ်န့ၣ်တၢ် ပမ့ၢ်တဲလိၤလိၤန့ၣ် မ့ၢ်ဒၣ်ပှၤမၤမုၢ်ဆ့ၣ်မၤမုၢ်ဂီၤ ပှၤဟးဃုဖံးအီၣ်မၤအီၣ်ဒၣ်တၢ်တနံၤဂီၢ်တနံၤဂီၢ်လီၤ. အဃိသတးဒီးန့ၣ် မ့ၢ်တၢ်လၢအလီၤသးကညီၤဒိၣ်မးနီၤ တုၤမ့ၢ်လၢထံဖိနိဖိသ့ၣ်တဖၣ် နအီၣ်မ့ၢ်တသ့လၢၤဘၣ်ဘျီန့ၣ် အဃိသတးဒီးန့ၣ် ယဆိကမိၣ်သးလၢ လၢသွဲၣ်လးအ company ဖဲန့ၣ်န့ၣ် ဝံၤဘျီန့ၣ်ဒီး ပှၤခိၣ်ပှၤနၢ်ဖဲန့ၣ်န့ၣ် အခီပညီန့ၣ် ယဆိကမိၣ်သးတၢ်ဂ့ၢ်တခါအံၤန့ၣ် အပတီၢ်န့ၣ် ကဘၣ်တုၤလၢပယီၤအပဒိၣ်ညါလၢကဘၣ်ဟဲကွၢ်လီၤဝဲဒၣ် ကဘၣ်ဟဲ ယိၤတဲဝဲ จัดการ က့ၤ ကဟဲက့ၤ ကဘၣ်ဟဲသုးကျဲၤက့ၤဝဲဒၣ်မ့ၢ်နီၤ. အခီပညီန့ၣ် အစှၤကတၢၢ်န့ၣ် ယဆိကမိၣ်သးန့ၣ် လၢသွဲၣ်လးတဖျၢၣ်န့ၣ် နဘၣ်ပံးအီၤန့ၢ်လံ အခီပညီပံးလၢကမၤဂ့ၤထီၣ်ဝဲဒၣ်အဂီၢ်န့ၣ် ဒ်သိးဒီးတၢ်စုၣ်တၢ်ပျၢ်ဒ်အံၤန့ၣ် သုတယွၤလီၤလၢၤတဂ့ၤ လၢထံကျိထံကွၢ် အကမူၣ်အဖ့သ့ၣ်တဖၣ်န့ၣ် သုတဒံဖျိးဒံဝ့ၢ်ဒံဖျိးတဂ့ၤ နကဘၣ်ပံးကွံာ် နကဘၣ်မၢအမၤဂ့ၤထီၣ်က့ၤခဲလၢာ်ခဲဆ့ မ့ၢ်ဝံၤမး နဟ့ၣ်စါပၠးကွၢ်အခွဲးဒီးနီတလါခံလါ မ့ၢ်တၢ်တဂ့ၤတဝါဘၣ်သ့ၣ်တဖၣ်န့ၣ် ကကဲထီၣ်သးဒ်ဧါ, ထံကျိထံကွၢ်သ့ၣ်တဖၣ်န့ၣ် မ့ၢ်ကဆှီထီၣ်က့ၤလံဧါ, ကဘၣ်မၤဝဲဒၣ်ပတီၢ်တုၤလၢန့ၣ်မး ယဆိကမိၣ်သး အဝဲဒၣ် နမၢ ပကတဲတ့ၢ်မးလၢဒူသဝီသ့ၣ်တဖၣ်န့ၣ် ကအိၣ်က့ၤဝဲဒၣ်သ့ အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်ဂ့ၢ်မ့ၢ်တၢ်ကစီၣ်တခါလၢအလီၤဘၣ်ယိၣ်သးအုးဒိၣ်မး လၢပထံၣ်အီၤဒီးပနၢ်ဟူဘၣ်အီၤန့ၣ် ပသးတမုာ်ဘၣ်. ထံကျိထံကွၢ် ဒ့ၣ်ဖိမ့ၢ်သံ ညၣ်ဖိမ့ၢ်သံ မတဂၤလဲၣ် အီၣ်ကဘူၣ်အီကဘူၣ်လုၢ်ကဘူၣ် နၤဂ့ၤယၤဂ့ၤ ပှၤအီၣ်တဘူၣ်အီတဘူၣ်နီတဂၤဘၣ် အီၣ်မ့ၢ်ဘူၣ်အီ နအီၣ်မ့ၢ်ဘူၣ်ဒီး ယဆိကမိၣ်သးညၣ်မ့ၢ်သံဒီး နအီၣ်ဒီး နအီၣ်တစဲးတမှဲၤဒီးတဘၣ်နီတမံၤဘၣ် ယဆိကမိၣ်သး မ့ၢ်နအီၣ်ယံာ်ယံာ်ဒီးနသံတၢ်ဃီ နကချီနာ်က့ဖဲလဲၣ်ချီဂ့ၤဂ့ၤ အတဂ့ၤလၢနတၢ်အိၣ်ဆူၣ်အိၣ်ချ့အဂီၢ်လၢၤဘၣ်. အလီၤဂာ်ဘၣ်ယၤ အလၢသွဲၣ်လးအလီၢ်န့ၣ် အိးထီၣ်ဝဲဒၣ်မးတယံာ်ဒံးဘၣ်. မ့ၢ်မၤဖုးဘၣ်ဝဲဒၣ်လၢအနံၣ်လၢ 20 30 ထံၣ်န့ၣ်တၢ်န့ၣ် ယဆိကမိၣ်သးလၢတၢ်တခွံတၢ်တခွီၣ်န့ၣ်ဒီး ပှၤဒူဖိသဝီဖိအိၣ်တသ့လၢၤဘၣ် ပတဲလိၤလိၤလီၤနီၤ. အဃိသတးဒီးအဝဲအံၤန့ၣ်ဒီး ပဃ့ကညးဘၣ်မ့ၢ်နီၤ ပှၤလၢအိၣ်ဒီးမူဒါ သုလၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ် လဲၤကတိၤသကိးမ့ၢ်ချ့ ပာ်မံခ့သုသးတဂ့ၤ, ပာ်တဒၢသုမဲာ်တဂ့ၤ, သုကဘၣ်လဲၤအံးထွဲကွၢ်ထွဲဒူသဝီဖိအတၢ်အိၣ်သးသ့ၣ်တဖၣ်န့ၣ်လီၤ. တၢ်လၢပဒိၣ်လၢအပၢတၢ်လၢအဂ့ၤအဝါန့ၣ် ကဘၣ်မ့ၢ်ပဒိၣ်လၢပှၤသဝီဖိစံးထီၣ်ပတြၢၤအီၤ, ဒီးကဘၣ်မ့ၢ်ပဒိၣ်လၢသုတမၤအၢမၤနးဆီၣ်ဘံးဆီၣ်ဘၢ အပှၤထံဖိကီၢ်ဖိ အပှၤကလုာ်လၢတၢ်ဂ့ၢ်အမျိုးမျိုးဒ်အံၤတဂ့ၤ. အဝဲန့ၣ် ပဆၢမုၢ်လၢ်လၢ အပှၤလၢအဘၣ်မူဘၣ်ဒါသ့ၣ်တဖၣ် ကလဲၤကွၢ်ထံဆိကမိၣ်ဝဲဒၣ်တက့ၢ်. တၢ်ဘျုးလီၤ.